blessed gospel light, let it shine from shore to shore. Send the light and let its radiant beams light the world forevermore. မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 27 သီ 2022, ဒီးပကမၤလိသကိးလံာ်ယိၤၡူအဆၢဒိၣ် 6 အဆၢဖိ 1 ပလၢ 27 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လၢတၢ်ကီတၢ်ခဲတၢ်တံာ်မုၢ်တံာ်တာ်အပူၤ, နကွၢ်ပှၤ နဆှၢပှၤ နဆိၣ်ဂ့ၤပှၤ ဒီးပမၤလိဘၣ်ကစၢ်ယွၤအကလုၢ်ကထါ တနံၤတဆၢဒိၣ် တနံၤတဆၢဒိၣ် လၢတၢ်အဲၣ်ဆၢက့ၤနၤ တၢ်ပာ်ဒိၣ်နၤ တၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤ ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤအကလုၢ်ကထါ, ကစၢ်ယွၤကွၢ်လီၤက့ၤပဝဲတဂၤဘၣ်တဂၤ မ့ၢ်ဂ့ၤ ပဝဲဟံၣ်ဖိဃီဖိ ဒူၣ်ဖိထၢဖိ ဒူသဝီတၢ်အိၣ်ဖှိၣ်ဖိ, ကစၢ်ယွၤကဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤ တဂၤလၢပလီၢ်ပကျဲ ပသနၢၣ်ဒၣ်ဝဲဒီးကစၢ်ယွၤအကလုၢ်ကထါ တနံၤညါအံၤစ့ၢ်ကီး ကဲထီၣ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါလၢပဂီၢ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယိၤၡူအဆၢဒိၣ် 6 အဆၢဖိ 1 ပလၢ 27 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ဃုသီတရံးဝ့ၢ်လီၤပှီၢ်, ဆူမ့ၢ်ရၤဃးန့ၢ်အုၣ်ခီၣ်. အခီပညီန့ၣ် ပှၤအံၣ်စရ့လးဖိသ့ၣ်တဖၣ် ကစၢ်ယွၤတဲအီၤ လၢကဘၣ်တရံးဝ့ၢ်လၢနွံသီအတီၢ်ပူၤ, အဝဲန့ၣ်ဃုသီတရံး, နွံသီတသီဒီး အဝဲန့ၣ်ဝ့ၢ်လီၤပှီၢ်လီၤ. ဒီးအဝဲန့ၣ်ကဘၣ်ဆူးထီၣ်ကွံာ်, ဆူးထီၣ်ကွံာ်ဝဲဒၣ်ဝ့ၢ်န့ၣ်လၢမ့ၣ်အူ, ဒီးနီၢ်ရၤဃး ဒီးဟံၣ်ဖိဃီဖိသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲ တၢ်အုၣ်က့ၤခီၣ်က့ၤအံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 20 လီၤ. အဆၢဖိ 20 န့ၣ်စံးဝဲဒၣ်, ဒီးပှၤကိးပသူထီၣ်ဒီးကွဲးအူထီၣ်, ဒီးတုၤပှၤဂီၢ်မုၢ်နၢ်ဟူကွဲးအသိး, ဒီးပှၤဂီၢ်မုၢ်ကိးပသူထီၣ်လၢတၢ်သီၣ်ဖးဒိၣ်, ဒီးတၢ်မၤအသးလၢဝ့ၢ်ခိၣ်ဒူလီၤဃံၤလီၤပၢၤ, ဒီးပှၤဂီၢ်မုၢ်လဲၤနုာ်ဆူဝ့ၢ်ပူၤ တဂၤစၢၢ်ဆၢလၢအမဲာ်ညါ စုာ်စုာ်ကိးဂၤဒဲး, ဒီးမၤန့ၢ်ဝ့ၢ်လီၤ. အခီပညီန့ၣ်န့ၣ် ဝ့ၢ်ဝဲန့ၣ်အိၣ်ဒၣ် နကိးပသူထီၣ် လၢသူၣ်တဖျၢၣ်ဃီသးတဖျၢၣ်ဃီ လၢတၢ်သူၣ်ဒူသးဒူ လၢတၢ်နာ်တၢ်မုၢ်လၢ် အဝဲအပူၤန့ၣ်ဒီး ဝ့ၢ်အခိၣ်ဒူန့ၣ်န့ၣ် တမ့ၢ်အခီပညီန့ၣ် ပိၢ်ဖးထီၣ်တဘျီဃီ လီၤပြံလီၤပြါဘၣ် အိၣ်ဒၣ် ဝ့ၢ်ခိၣ်ဒူဝဲန့ၣ်လီၤပၢၤကွံာ် ခဲလၢာ်ခဲဆ့, ဒီးအဝဲသ့ၣ်တဖၣ်န့ၣ် မၤန့ၢ်ဝ့ၢ်ဝဲအံၤန့ၣ်လီၤ. ပှၤဂီၢ်မုၢ်ကိးပသူထီၣ်လၢတၢ်သီၣ်ဖးဒိၣ်ဒီးတၢ်မၤအသးလၢဝ့ၢ်ခိၣ်ဒူလီၤပၢၤဝဲလီၤ. အဝဲတၢ်ကတိၤလၢညါန့ၣ်န့ၣ် ယွၤမ့ၢ်ကစၢ်လၢ အဟ့ၣ်တၢ်လီၤ. အဟ့ၣ်တၢ်မၤနၢၤ, အဟ့ၣ်တၢ်ဆိၣ်ဂ့ၤဆိၣ်ဝါ, အမၤလၢပှဲၤက့ၤပတၢ်အိၣ်မူလီၤ. တချုးလၢ အခီပညီန့ၣ် ပတုၤအိၣ်တၢ်အလီၢ်ဒ်န့ၣ် ကစၢ်ယွၤန့ၣ် ကတဲာ်ကတီၤတံၢ်ဃာ်တၢ်လၢပဂီၢ်လီၤ. တချုးလၢပအိၣ်ဖျဲၣ်န့ၣ်န့ၣ် ကစၢ်ယွၤကတဲာ်ကတီၤတံၢ်ဃာ် ပမိၢ်ပပၢ် တဒူသဝီ ပတၢ်အိၣ်ဖှိၣ် ပတၢ်စူၢ်တၢ်နာ် ခဲလၢာ်ခဲဆ့န့ၣ် ကစၢ်ယွၤကတဲာ်ကတီၤတံၢ်ဃာ်တၢ်လၢပဂီၢ် ဒ်သိးပကမၤန့ၢ်မၤနၢၤတၢ်အဂီၢ်လီၤ. လၢညါခီ ယလဲၤမၤလိတၢ် လၢထံဂုၤကီၢ်ဂၤခံဂၤ ကစၢ်ယွၤကတဲာ်ကတီၤ ယဝဲၢ်သ့ၣ်တဖၣ် တမုၣ်တခွါဒူသဝီတၢ်အိၣ်ဖှိၣ် ဒီးတၢ်မၤလိအကၠိ professors သ့ၣ်တဖၣ် courses သ့ၣ်တဖၣ် ဒီးကျိၣ်စ့သ့ၣ်တဖၣ်န့ၣ် ကစၢ်ယွၤကတဲာ်ကတီၤတၢ်လၢပဂီၢ်ဒီးအိၣ်ဒၣ် ပလဲၤ ဒီးပမၤန့ၢ်တၢ် လၢတကတီၢ်ဘၣ်တကတီၢ် တကတီၢ်ဘၣ်တတီၢ် ယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် အိၣ်လၢပှဲၤမးလၢပဂီၢ်အံၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤ ဟ့ၣ်န့ၢ်သါပှၤတကလုာ် လၢအထံအကီၢ်တအိၣ် အဘီအမုၢ်တအိၣ် အစီၤလိၤစီၤပၤတအိၣ်ဘၣ်. အခီပညီအိၣ်ဒၣ်အခိၣ်အနၢ်လီၤ. ဒ်သိးကမၤန့ၢ်က့ၤထံကီၢ်ဘီမုၢ်ဒီးကမၤနၢၤတၢ်စီၤပၤတဖၣ်, အဂ့ၢ်ဒ်အံၤ ကစၢ်ယွၤဆိၣ်တၢ်ဒီးစီၤအၤဘြၤဟၣ်ဒီးစံးဝဲဒၣ် ယကဆိၣ်ဂ့ၤနၤ ယကဒုးကဲထီၣ်နၤလၢပှၤတကလုာ်ဖးဒိၣ်, ဒီးဖဲ စီၤအၤဘြၤဟၣ်ဟ့ၣ်လီၤအဖိဒိၣ်ခွါ လၢတၢ်လီၢ်တၢ်ကျဲအခါန့ၣ်ဒီး ကစၢ်ယွၤတဲဘၣ် စီၤအၤဘြၤဟၣ်ဧၢ, ကွၢ်လၢမုၢ်နုာ်မုၢ်ထီၣ်ကလံၤထံးကလံၤစိး, ဒီးကယဲၢ်တၢ်လၢနထံၣ်အီၤ တတီလၢ်လၢ်န့ၣ် အဝဲန့ၣ် ယကဟ့ၣ်လီၤနၤလီၤ. အဃိသတးကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤအဂၢၢ်အကျၢၤ လၢစီၤအၤဘြၤဟၣ်အဂီၢ်လီၤ. အဃိသတးကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤ ဝံတဖၣ်စံးပာ်တံၢ်ဃာ်ဝဲဒၣ်, အဃိသတးန့ၣ်န့ၣ်ဒီး အဝဲကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအလၢအပှဲၤသ့ၣ်တဖၣ် အိၣ်ကတဲာ်ကတီၤတံၢ်ဃာ်တၢ်လၢပဂီၢ် လၢပကဒိးန့ၢ် ပကမၤန့ၢ်အီၤ လၢတၢ်နာ် လၢတၢ်မုၢ်လၢ် လၢတၢ်သးခု ကွဲးအသီၣ်, ဒီးလၢတလါစီဆှံ, တၢ်ယိးတလါစီဆှံ ဒီးပှၤဂီၢ်မုၢ်သ့ၣ်တဖၣ်အတၢ်ကိးပသူ, ဒီးသုးမုၢ်သံၣ်ဖိသ့ၣ်တဖၣ်လၢအစိာ်တၢ်စုကဝဲၤ, ဒီးပှၤဂီၢ်မုၢ်သ့ၣ်တဖၣ်လၢအိၣ်တရံးတံၢ်ဃာ်, တၢ်အပူၤန့ၣ် ကစၢ်ယွၤဟ့ၣ်ပှၤတၢ်မၤနၢၤအံၤန့ၣ်လီၤ. တၢ်မၤလိတၢတမံၤန့ၣ် ဂီၢ်မုၢ်သုးဖိကဝီၤလဲၣ် လုၢ်ဒိၣ်နွံဂၤ တလါကွဲး, အခီပညီန့ၣ် ပှၤဂီၢ်မုၢ်ဒီးပှၤသုးဖိ ပှၤဂီၢ်မုၢ်စ့ၢ်န့ၣ် အဝဲနဘၣ်ကဝီၤတံၢ်ဃာ်ဝ့ၢ်, ဝ့ၢ်န့ၣ်ပှၤတထွးလီၤ ဘၣ်ဆၣ်က့နဘၣ်ကဝီၤတံၢ်ဃာ်, ဒီးဖဲန့ၣ်ခ့ဂၤဆၢကတီၢ်န့ၣ် အဝဲသ့ၣ်ကဟဲဒီး အခီပညီနီၢ်ရၤဃး တကီဒီးဒူၣ်ဖိထၢဖိ ပှၤပာ်ယၤလၢခိ အဝဲသ့ၣ်တဖၣ်န့ၣ် မ့ၢ်လၢ အဝဲသ့ၣ်တဖၣ်န့ၣ် အခီပညီန့ၣ်န့ၣ် စဲၤလီၤတံၢ်ဃာ် လုၢ်အဂီၤ, ဒီးဟံၣ်ဖိဃီဖိယဲန့ၣ် ဘၣ်တၢ်ထုးလီၤတံၢ်ဃာ်လၢခိ, ဒီးတုၤမ့ၢ်ဝ့ၢ်လီၤပှီၢ်န့ၣ် အဝဲသ့ၣ်တဖၣ်န့ၣ် အိၣ်လၢခိလီၤနီၤ, ဒီးပှၤလုၢ်တၢ်ဒိၣ်နွံဂၤ အဝဲသ့ၣ်ဘၣ်စိာ်ဝဲဒၣ်ဒီးတလါ, ဒီးဘၣ်စိာ်ဝဲဒၣ်ဒီးကွဲၤ, ဒီးဘၣ်လဲၤလၢပှၤဂီၢ်မုၢ်အမဲာ်ညါ ဒီးပှၤဂီၢ်မုၢ်ပိာ်ထီၣ်အခံန့ၣ်လီၤ. ဂီၢ်မုၢ်သုးဖိကဝီၤလဲၣ် လုၢ်ဒိၣ်နွံဂၤ တလါကွဲး, ဘၣ်စိာ်ဝဲဒီး ဘၣ်တရံးဝဲဒၣ်လီၤ. တၢ်မၤလီၤပှီၢ်ဝ့ၢ်ဒီးဒုၣ်ဒါခဲလၢာ်အံၤ မ့ၢ်ဝဲတၢ်နာ်တၢ်ဒိကနၣ်တၢ်သးဒူ ဒီးတၢ်သ့မၤတၢ်လၢအိၣ်ဒီးအဂ့ၢ်အဝီ, ဒီးအိၣ်ဒီးတၢ်သူၣ်ခုသးခု တၢ်သူၣ်ပိၢ်သးဝးအံၤန့ၣ်လီၤ. မ့ၢ်တၢ်ပာ်ဒိၣ်ယွၤ တၢ်သန့ၤသးလၢယွၤ, အဝဲအံၤန့ၣ်တၢ်ဒိကနၣ်ကစၢ်ယွၤ, ဒ်သိးဒီးပှၤသုတထွးထီၣ်လၢဝ့ၢ်ညါပူၤဘၣ်ကဝီၤတံၢ်ဃာ်, ဒီးပှၤလၢအိၣ်ဒီးအဂံၢ်ဘါသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်စိာ်ဝဲဒၣ်တၢ်စုကဝဲၤအံၤန့ၣ်လီၤ. အဝဲဘၣ်တရံးဝဲဒၣ်ဝ့ၢ်လၢ 7 သီအတီၢ်ပူၤလီၤ. ဒီးလၢ 6 သီအတီၢ်ပူၤ ဒီးလၢ 7 သီတသီ ဘၣ်တရံးဝဲနွံဘျီ, ဒီးအဝဲအံၤန့ၣ်ဒီးဝ့ၢ်လီၤပှီၢ်လီၤ. အဃိသတးန့ၣ်ဒီး တဘျီတခီၣ်န့ၣ် ပတရံးတၢ်လၢ 7 သီအတီၢ်ပူၤ တရံးလီၤ, တရံးလီၤ, တနံၤနံၤတၢ်တကဲထီၣ်လိာ်, တနံၤနံၤတၢ်တကဲထီၣ်လိာ်ဒီး ပှၤအိၣ်လၢဝ့ၢ်အခိၣ်ဒူ ဝ့ၢ်ညါပူၤကကတိၤနံၤတၢ်, ပှၤတဆဲန့ၣ်မ့ၢ်ဒၣ်ပှၤအပျုၢ်လီၤ. ဟဲတရံးဝ့ၢ်အဃိသတးန့ၣ်ဒီး ဝ့ၢ်အခိၣ်ဒူအကလီၤပှီၢ်, တဘျီဃီဒီးကနံၤသကိး, ကနံၤသကိးကနံၤဘၣ်ဖးလဲဝဲဒၣ် အဃိသတးန့ၣ်န့ၣ်ဒီး ယွၤတလ့ၤကွံာ် အခီပညီတၢ်ဒုၣ်ဒွဲၣ်သ့ၣ်တဖၣ် ဒီးတၢ်ဒုၣ်ဒွဲၣ်အသီသ့ၣ်တဖၣ်စ့ၢ်ကီးကအိၣ်လၢအဂီၢ်လီၤ. ဘၣ်ဆၣ်က့န့ၣ်ဒီး အဝဲသ့ၣ်လဲၤဒၣ်လၢတၢ်နာ် တဘျီတခီၣ်န့ၣ် routine မး routine အတၢ်မၤစ့ၢ်န့ၣ် တဘျီတခီၣ်န့ၣ် ပဆိကမိၣ်လၢအဘျုးအဖှိၣ်တအိၣ်ဘၣ်, တဂီၤတဂီၤန့ၣ် နဖးလံာ်စီဆှံ, နဘါထုကဖၣ်တၢ်, နသူၣ်ဝံၣ်သးဆၢတၢ်, နမၤလိ ပဆိကမိၣ်တၢ်လၢအဘျုးတအိၣ် တမ့ၢ်ဝဲ တၢ်ဝဲစ့ၢ်န့ၣ် အိၣ်ဒီးအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါ အဒိၣ်အအါလၢပဂီၢ်လီၤ. ပမၤလိ ပထီၣ်ကၠိတနံၤတနံၤလၢပဖိသၣ်အခါပူၤယဲန့ၣ် တၢ်ပူၤယဲန့ၣ် routine work ယဲန့ၣ်န့ၣ် အဝဲမ့ၢ်တၢ်လၢအဟ့ၣ်ပှၤ discipline မ့ၢ်တၢ်လၢအဟ့ၣ်ပှၤ အခီပညီ တၢ်သ့မၤတၢ် တၢ်ကျဲးစၢး တၢ်ဂဲၤလိာ် တၢ်နာ် တၢ်မၤနၢၤအဂီၢ်အခီၣ်ကါသ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် လၢ 7 သီအတီၢ်ပူၤန့ၣ် ဘၣ်တရံးဝဲဒၣ် တနံၤတဝီ တနံၤတဝီ အံၤန့ၣ်လီၤ. အဃိသတးန့ၣ်ဒီး ပသုတသးဟးဂီၤလၢ routine work သ့ၣ်တဖၣ် ပဘူၣ်ယွၤဘါယွၤ, ပရ့လိာ်ပသး ဒီးပစံးကတိၤလိာ်သကိးပသးလၢတၢ်အဲၣ်တၢ်ကွံတၢ်ကတိၤသ့ၣ်တဖၣ်န့ၣ် အဝဲန့ၣ်မ့ၢ်တၢ်လၢအဟ့ၣ်ပှၤတၢ်ဂံၢ်တၢ်ဘါလၢပတၢ်မၤနၢၤတၢ်အဂီၢ်အံၤန့ၣ်လီၤ. တၢ်မၤလိခံမံၤတမံၤန့ၣ် 7 သီနွံဘျီ လုၢ်ကွဲၤအူ, အခီပညီ ပှၤလုၢ်တၢ်အဒိၣ်စ့ၢ်န့ၣ်န့ၣ် ဘၣ်အူထီၣ်ကွဲၤလီၤ. 7 သီတသီန့ၣ် ဘၣ်တရံးဝဲဒၣ်နွံဘျီ, ဘၣ်မၤဆူၣ်ထီၣ် ဘၣ်မၤအါထီၣ် ဘၣ်မၤဒိၣ်ထီၣ်ဝဲဒၣ် အခီပညီန့ၣ် အ routine work သ့ၣ်တဖၣ်လီၤ. အခဲအံၤပဒိကနၣ်ကစၢ်ယွၤအကလုၢ်ကထါ ပမၤလိကစၢ် တၢ် routine work လီၤ. ဘၣ်ဆၣ်နဘၣ်မၤဆူၣ်ထီၣ် နဘၣ်သ့ၣ်နီၣ်ထီၣ်က့ၤ တနံၤညါ အခီပညီန့ၣ် မ့မ့ၢ် 27 သီအဃိသတးန့ၣ် ပကသ့ၣ်နီၣ်ထီၣ်က့ၤ 27 chapters သ့ၣ်တဖၣ်လၢလံာ်စီဆှံအညါပူၤ, အဝဲစ့ၢ်န့ၣ်ဒီး အဝဲန့ၣ်နမ့ၢ်မၤဆူၣ်ထီၣ်အဃိသတးန့ၣ်ဒီး လံာ်စီဆှံဒီတဘ့ၣ်ညါန့ၣ်န့ၣ် အဝဲကမူဝဲလၢ ပသူၣ်က့ၣ်ပသးလဲအပူၤ, အခီပညီတနံၤညါဒ်ဒီး 27 သီ ဘၣ်ဆၣ်ပမၤလိလံာ်ယိၤၡူအဆၢဒိၣ် 6 ဒီးအဆၢဒိၣ် 6 အဂၤကဲန့ၣ်န့ၣ် ပကဘၣ်မၤအါထီၣ်လၢတၢ်သ့ၣ်နီၣ်ထီၣ်ပူၤ 1 မိၤၡ့အဆၢဒိၣ် 6 န့ၣ်န့ၣ် တဲမနုၤလဲၣ်, 2 မိၤၡ့အဆၢဒိၣ် 6 န့ၣ်န့ၣ် တဲမနုၤလဲၣ်, ပမ့ၢ်သ့ၣ်နီၣ်ထီၣ်က့ၤတၢ်သ့ၣ်တဖၣ်အံၤန့ၣ်ဒီး မၤဆူၣ်ထီၣ် 7 သီနွံဂီၤအဝဲန့ၣ်ဒီး အဝဲန့ၣ်န့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါန့ၣ် ကဒိၣ်ထီၣ်လၢပဂီၢ်လီၤ. နွံသီနွံဘျီလုာ်ကွဲၤအူ ကိးသူၣ်လီၤပၢၤဝ့ၢ်ခိၣ်ဒူၣ်န့ၣ်လီၤ. အဆၢဖိ 15 ပလၢ 11 န့ၣ်လီၤ. ဝ့ၢ်ခိၣ်ဒူၣ်လၢအဒိၣ်အထီဂၢၢ်ဝဲကျၢၤဝဲ, ဒီးပှၤမၤတံာ်ဃာ်လီၤတံၢ်လီၤဆဲးန့ၣ်လီၤ. ခဲပမ့ၢ်ကွၢ်ဒံး China the Great Wall န့ၣ် ဝဲပှၤဘီၣ်တံာ်ဃာ်လီၤတံၢ်လီၤဆဲးလီၤနီၤ. အကစီၤဖးထီအံၤလီၤ. ဒီးလၢဝ့ၢ်ယရံၣ်ဃိအခိၣ်ဒူၣ်စ့ၢ်ကီးန့ၣ် မ့ၢ်ဝ့ၢ်လၢအခိၣ်ဒူၣ်လၢအထီဝဲဒၣ် အခီပညီန့ၣ်န့ၣ် အပ့ၢ် 25 ပ့ၢ် 30 ဒီးလ့ၣ်ခၣ် 20 ဆိ လဲၤတၢ်လၢအဖီခိၣ်န့ၣ်သ့. အဃိသတးမ့ၢ်ဝ့ၢ်ခိၣ်ဒူၣ်လၢအဂၢၢ်ဝဲကျၢၤဝဲလီၤ. ဘၣ်ဆၣ်က့န့ၣ်ဒီး ဝ့ၢ်ခိၣ်ဒူၣ်ဝဲဆၢန့ၣ်န့ၣ် လီၤပၢၤကွံာ်ဝဲဒၣ်အံၤန့ၣ်လီၤ. အဆၢဖိ 15 ပလၢ 21 လီၤ. အဆၢဖိ 1 ပလၢ 14 န့ၣ်လီၤ. 6 အဆၢဖိ 1 ပလၢ 14 အံၤန့ၣ်န့ၣ် 6 အဆၢဖိ 1 ပလၢ 14 အံၤန့ၣ်စံးဝဲဒၣ်, ဒီးယရံၣ်ဃိဘၣ်တၢ်မၤတံာ်တာ်အီၤ သတံးကလး လၢပှၤအံၣ်စရ့လးဖိအဃိလီၤ. အခီပညီ တၢ်ပံးတံာ်ဃာ် တံးကလးလီၤ. အခီပညီန့ၣ်န့ၣ် ပှၤတဟးထီၣ်ဘၣ် ဒီးပှၤတလဲၤနုာ်ဘၣ်. ဒီးယွၤစံးဘၣ်စီၤယိၤၡူ, ကွၢ်, ယဟ့ၣ်လီၤယရံၣ်ဃိအစီၤပၤအပှၤသုးဖိ ပှၤဂံၢ်ဆူၣ်ဘါဆူၣ်တဖၣ်လၢနစုပူၤလီၤ. ဒီးသုဘၣ်ကဝီၤဃာ်ဝ့ၢ် ပှၤသုးဖိခဲလၢာ် ဒီးလဲၤတရံးဝ့ၢ်တဘျီလီၤ. အခီပညီန့ၣ် တနံၤတဘျီလီၤ. သုဘၣ်မၤဒ်န့ၣ် 6 နံၤလီၤ. ဒီးပှၤလုၢ်တၢ်အဒိၣ်နွံဂၤ ဘၣ်စိာ်ကွဲးသးခုနွံဖျၢၣ်လၢတလါအမဲာ်ညါ, ဒီးနွံနံၤတနံၤန့ၣ် သုဘၣ်လဲၤတရံးဝ့ၢ်န့ၣ်နွံဘျီ, ဒီးပှၤလုၢ်တၢ်အဒိၣ်ဘၣ်အူကွဲးလီၤ. ဒီးတုၤအူသဖိတၢ်ယံာ်လၢကွဲးသးခု, ဒီးတုၤသုနၢ်ဟူကွဲးအသိးဒီးတၢ်ကမၤအသးလၢပှၤဟီၣ်မုၢ်ကိးပသူထီၣ်, ဒီးတၢ်အသီၣ်ဖးဒိၣ်, ဒီးဝ့ၢ်အခိၣ်ဒူကလီၤဃံၤလီၤပၢၤဝဲ, ဒီးပှၤဂီၢ်မုၢ်ကလဲၤထီၣ်တဂၤဖဲအလီၢ်စၢၢ်ဆၢလၢအမဲာ်ညါစုာ်စုာ် ကိးဂၤဒဲးလီၤ. ဒီးစီၤနိၣ်ဖိခွါစီၤယိၤၡူကိးန့ၢ်ပှၤလုၢ်တၢ်အခိၣ်ဒီးစံးဘၣ်အီၤ, ဟ့ၣ်ထီၣ်တၢ်အၢၣ်လီၤအီလီၤအတလါ, ဒီးပှၤလုၢ်တၢ်အဒိၣ်နွံဂၤ ဘၣ်စိာ်ကွဲးသးခုနွံဖျၢၣ်လၢယွၤအတလါအမဲာ်ညါလီၤ. ဒီးစံးဘၣ်ပှၤဂီၢ်မုၢ်န့ၣ် လဲၤတၢ်ဒီးလဲၤတရံးဝ့ၢ်န့ၣ်တက့ၢ်. ဒီးပှၤလၢအအိၣ်ဒီးအစုကဝဲၤန့ၣ် မ်အလဲၤတၢ်လၢယွၤအတလါအမဲာ်ညါန့ၣ်တက့ၢ်. ဒီးစီၤယိၤၡူကတိၤတၢ်ဒီးပှၤဂီၢ်မုၢ်ဝံၤဒီး တၢ်မၤအသးလၢပှၤလုၢ်တၢ်အဒိၣ်နွံဂၤ စိာ်ကွဲးသးခုနွံဖျၢၣ်တဖၣ်န့ၣ် လဲၤတၢ်လၢယွၤအမဲာ်ညါ အူထီၣ်ကွဲး, ဒီးယွၤအတၢ်အၢၣ်လီၤအီလီၤအတလါန့ၣ်ပိာ်ခံလီၤ. ဒီးပှၤအိၣ်ဒီးအစုကဝဲၤတဖၣ် လဲၤဝဲလၢပှၤလုၢ်တၢ်အဒိၣ်လၢအအူကွဲးအမဲာ်ညါ, ဒီးပှၤဂီၢ်မုၢ်လဲၤဝဲလၢအတလါအလီၢ်ခံန့ၣ်လီၤ. ဒီးပှၤလုၢ်တၢ်အဒိၣ်လဲၤတၢ်ဒီးအူကွဲးန့ၣ်လီၤ. ဒီးစီၤယိၤၡူမၤလိာ်ပှၤဂီၢ်မုၢ်ဒီးစံးဝဲဒၣ်, သုတကိးပသူထီၣ် စီၤယိၤၡူမၤလိာ်ပှၤဂီၢ်မုၢ်ဒီးစံးဝဲဒၣ်, သုတကိးပသူထီၣ်ဒီးမၤတၢ်သီၣ်လၢသုကလုၢ်နီတမံၤတဂ့ၤ, ဒီးတၢ်ကတိၤတဘၣ်ထီၣ်ဖျဲးလၢသုထးခိၣ်တုၤလီၤလၢမုၢ်တနံၤလၢယမၤလိာ်သု, ဒ်သိးသုကကိးပသူထီၣ်န့ၣ်နီတဘီဘၣ်. တုၤနတစု ကကိးပသူထီၣ်လီၤ. ဒီးယွၤအတလါန့ၣ် လဲၤတရံးဝ့ၢ်န့ၣ်လီၤ. လဲၤတရံးတဘျီဒီး ဟဲက့ၤကဒါဆူပှၤသုးဒဲအလီၢ်ဒီးအိၣ်လၢမုၢ်နၤလၢပှၤသုးဒဲအလီၢ်အပူၤလီၤ. ဒီးမုၢ်ဆ့ၣ်ထီၣ်န့ၣ် စီၤယိၤၡူဂဲၤဆၢထၢၣ်ဂီၤဂီၤဒီးပှၤလုၢ်တၢ်အဒိၣ်တဖၣ်ဒီးဟံးန့ၢ်ယွၤအတလါ, ဒီးပှၤလုၢ်တၢ်အဒိၣ်နွံဂၤ စိာ်ကွဲးသးခုနွံဖျၢၣ်လၢယွၤအတလါအမဲာ်ညါန့ၣ် လဲၤတၢ်တထံၣ်ဃီဒီးအူကွဲး, ဒီးပှၤအိၣ်ဝဲဒီးအစုကဝဲၤတဖၣ်န့ၣ် လဲၤတၢ်လၢအမဲာ်ညါလီၤ. မ့မ့ၢ်ပှၤဂီၢ်မုၢ်လဲၤဝဲလၢယွၤအတလါအလီၢ်ခံန့ၣ် ပှၤလုၢ်တၢ်အဒိၣ်လဲၤဝဲဒီးအူကွဲးန့ၣ်လီၤ. ဒီးခံနံၤတနံၤန့ၣ် လဲၤတရံးဝ့ၢ်န့ၣ်တဘျီ, ဒီးဟဲက့ၤကဒါက့ၤဆူပှၤသုးဒဲအလီၢ်အပူၤ, ဒီးမၤဝဲဒ်န့ၣ်အသိး 6 နံၤလီၤ. နွံနံၤတနံၤန့ၣ်နီၤ, အခဲပမၤလိခံသီသီန့ၣ်န့ၣ် နွံနံၤနွံဘျီန့ၣ်နီၤ, တၢ်မၤလိခံမံၤတခါန့ၣ် အဆၢဖိ 15 ပလၢ 21 လီၤ. အဆၢဖိ 15 ဆူညါစံး, တၢ်မၤအသးလၢနွံမံၤတနံၤ ပှၤဂီၢ်မုၢ်ဂဲၤဆၢထၢၣ်လၢမုၢ်ဆ့ၣ်ဝါဃၣ်ဃၣ်ဒီးလဲၤတရံးဝ့ၢ်န့ၣ် ဒ်န့ၣ်အသိးနွံဘျီလီၤ. တၢ်မၤအသးလၢနွံဘျီတဘျီန့ၣ် ပှၤလုၢ်တၢ်အဒိၣ်တဖၣ်အူကွဲးဒီးစီၤယိၤၡူစံးဘၣ် ပှၤဂီၢ်မုၢ် ကိးပသူထီၣ်တက့ၢ်. အဂ့ၢ်ဒ်အံၤ, ယွၤဟ့ၣ်လီၤဝ့ၢ်လၢသုလံ, ဒီးဝ့ၢ်န့ၣ် ကဘၣ်တၢ်ဆိၣ်အၢ အဝဲန့ၣ်ဒီးကယဲၢ်ပှၤအိၣ်လၢအပူၤလၢယွၤအဃိလီၤ. ပှၤကမူဒံးထဲ ပှၤဃဲသဲမုၣ်နီၢ်ရၤဃး, ဒီးကယဲၢ်ပှၤလၢအိၣ်ဒီးအီၤလၢအဟံၣ်ပူၤန့ၣ်လီၤ. အဂ့ၢ်ဒ်အံၤ, ပာ်ခူသူၣ်ကလုၢ်တဖၣ်လၢတၢ်မၢလီၤန့ၣ်လီၤ. ဒီးပလီၢ်သုသးလၢတၢ်ဘၣ်ဆိၣ်အၢသပှၢ်တၢၢ်န့ၣ်တက့ၢ်. တုၤသုဟံးန့ၢ်တၢ်ဆိၣ်အၢ ဒီးမၢပှၤအံၣ်စရ့လးဖိသုးဒဲအလီၢ် ကဲထီၣ်တၢ်ဆိၣ်အၢ, ဒီးမၤကိၢ်မၤဂီၤအီၤဒီး သုကကဲထီၣ်ဘၣ်ဖုးတၢ်ဆိၣ်အၢသုဝဲန့ၣ်လီၤ. မ့မ့ၢ်ကျိၣ်စ့ ထုးဧိၤလွဲဧိၤဒီးလီခီတိၢ် ဒီးလီခီထးခဲလၢာ်န့ၣ် မ့ၢ်တၢ်စီဆှံလၢယွၤအဂီၢ်လီၤ. တၢ်တဖၣ်န့ၣ် ဘၣ်ဟဲနုာ်လၢယွၤအတၢ်ပာ်ဖှိၣ်အလီၢ်ပူၤလီၤ. ဒီးတုၤပှၤကိးပသူထီၣ်ဒီးကွဲ အူကွဲဒီးပှၤ, တုၤပှၤဂီၢ်မုၢ်နၢ်ဟူကွဲအသိးဒီး ပှၤကိးပသူထီၣ်လၢတၢ်သီၣ်ဖးဒိၣ်ဒီးတၢ်မၤအသးလၢဝ့ၢ်အခိၣ်ဒူလီၤဃံၤလီၤပၢၤ, ဒီးပှၤဂီၢ်မုၢ်လဲၤနုာ်လၢဝ့ၢ်ပူၤ တဂၤစၢၤဆၢလၢအမဲာ်ညါကိးဂၤဒဲး, ဒီးမၤန့ၢ်ဝ့ၢ်လီၤ. မဲာ်ညါစုာ်စုာ်ကိးဂၤဒဲးဒီးမၤန့ၢ်ဝ့ၢ်လီၤ. ဒီးတၢ်မၤဟးဂူာ်ဟးဂီၤက့ၤအတၢ်အိၣ်လၢဝ့ၢ်ပူၤ, လၢပိာ်ခွါဒီးပိာ်မုၣ်ဒီးပှၤသးစၢ်ဒီးပှၤသးပှၢ်ဒီးဂီၤဘုၣ်ဂီၤဖံးသိဒီးမဲာ်တဲးလဲးကသ့ၣ်ယီၤ လၢနးကနၣ်ခဲလၢာ်န့ၣ်လီၤ. အဃိသတးန့ၣ် ဝ့ၢ်န့ၣ်န့ၣ် ကဲထီၣ်တၢ်ဆိၣ်အၢ, ဒီးပှၤလၢအဟံးန့ၢ်တၢ်ဆိၣ်အၢန့ၣ်န့ၣ် ကကဲထီၣ်ပှၤလၢအမၤ အဒုးကဲထီၣ်တၢ်ဆိၣ်အၢ လၢပှၤအံၣ်စရ့လးဖိအိၣ်တၢ်အလီၢ်န့ၣ်လီၤ. အဃိသတးန့ၣ်ဒီး တၢ်ခဲလၢာ်န့ၣ် နကဘၣ်လုၢ်ထီၣ် နကဘၣ်မၤကဆှီကွံာ်ခဲလၢာ်ခဲဆ့, ဒီးမ့မ့ၢ်လၢအခီပညီတၢ်ပီးတၢ်လီကျိၣ်စ့ ထုးလွဲလီခီတိၢ်လီခီထးယဲန့ၣ်ဒ်လဲၣ်, အဝဲကကဲထီၣ်တၢ်စီတၢ်ဆှံလၢကစၢ်ယွၤအဂီၢ် ဒီးကဘၣ်တၢ်ပာ်ဖှိၣ်က့ၤအီၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ် မ့ၢ်ဝဲဒၣ်ရၤဃၣ်ဟံၣ်ဖိ သုးဒဲခိၣ် မူဃုာ်ဒီးပှၤရ့လးဖိ, အခီပညီန့ၣ် ရၤဃၣ်အဟံၣ်ဖိဃီဖိန့ၣ် အခီပညီပှၤဒုးသူၣ်အီၤဒဲလၢခိ, ဒီးအဝဲသ့ၣ်တဖၣ်န့ၣ် မူဃုာ်ဝဲဒၣ်ဒီးပှၤအံၣ်စရ့လးဖိသ့ၣ်တဖၣ်အံၤန့ၣ်လီၤ. အဆၢဖိ 22 ပလၢ 25 လီၤ. အဆၢဖိ 22, 25 စံးဒၣ်, ဒီးစီၤယိၤၡူစံးဘၣ်ပှၤခံဂၤလၢအကွၢ်ဟုၣ်ကီၢ်န့ၣ်, လဲၤနုာ်လၢပှၤဃဲသမုၣ်အဃံၢ်ပူၤဒီးစိာ်န့ၢ်အီၤဖဲန့ၣ်, ပိာ်မုၣ်န့ၣ် ဒီးကယဲၢ်တၢ်အိၣ်ဒီးအီၤ ဒ်သုစိာ်တၢ်ဒီးအီၤအသိးန့ၣ်တက့ၢ်. ဒီးဖိသၣ်ခွါလၢအကွၢ်ဟုၣ်တၢ်တဖၣ်န့ၣ် လဲၤနုာ်ဒီးဟဲက့ၤစိာ်နီၣ်ရၤဃၣ်ဒီးအပၢ်ဒီးအမိၢ်ဒီးအဒီပုၢ်ဝဲၢ်တဖၣ်, ဒီးကယဲၢ်တၢ်လၢအအိၣ်ဒီးအီၤ, ဒီးဟဲက့ၤစိာ်လၢအဘူးအတံၢ်ခဲလၢာ်, ဒီးပာ်လၢအံၣ်စရ့လးသုးဒဲအလီၢ်လၢခိလီၤ. ဒီးဆူးထီၣ်ကွံာ်ဝ့ၢ်, ဒီးကယဲၢ်တၢ်အိၣ်ဝဲလၢအပူၤလၢမ့ၣ်အူလီၤ. ထဲအဒၢနုာ်ကျိၣ်စ့ဒီးထူလွဲလီခီထူလီခီတိၢ်ဒီးလီခီထးလၢယွၤအဟံၣ်တၢ်ပာ်ဖှိၣ်အလီၢ်ပူၤန့ၣ်လီၤ. ဒီးစီၤယိၤၡူဒုးမူဒံးပှၤဃဲသမုၣ်နီၢ်ရၤဃၣ်ဒီးအပၢ်ပှၤဟံၣ်ဖိဒီးကယဲၢ်တၢ်အိၣ်ဒီးအီၤ, ဒီးပိာ်မုၣ်တဂၤန့ၣ် အိၣ်ဝဲဆိးဝဲလၢအံၣ်စရ့လးအကျါတုၤမုၢ်မဆါတနံၤလီၤ. အဂ့ၢ်ဒ်အံၤ, ပာ်ခူသူၣ်ကလုာ်တဖၣ်လၢစီၤယိၤၡူမၢလီၤဝဲဒ်သိးအကကွၢ်ဟုၣ်ယရံၤဃိန့ၣ်လီၤ. အဃိသတးန့ၣ်ဒီး ပိာ်မုၣ်တဂၤအံၤန့ၣ် အတၢ်အိၣ်မူသကဲးပဝး မ့မ့ၢ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ် အတၢ်နာ်အီၤန့ၣ်လိၣ်ဝဲဒၣ် လၢယွၤအတၢ်ဆိၣ်ဂ့ၤဆိၣ်ဝါအကျဲ, ဒီးကတဲာ်ကတီၤ ဒီးမၤစၢၤဝဲဒၣ်ယွၤအပှၤဃုထၢဖိသ့ၣ်တဖၣ်, ဒီးအဝဲနာ်ဝဲဒၣ်ပှၤဃုထၢဖိအကစၢ်ယွၤန့ၣ်န့ၣ် မ့ၢ်ကစၢ်ယွၤလၢအိၣ်ဒီးအစိကမီၤဒီးအုၣ်က့ၤခီၣ်က့ၤတၢ်သ့အဃိသတးန့ၣ်ဒီး အဝဲအနီၢ်ကစၢ်ဒၣ်ဝဲန့ၣ်န့ၣ် ဒိးန့ၢ်ဘၣ်က့ၤဝဲတၢ်အုၣ်က့ၤခီၣ်က့ၤခီဖျိ အဝဲဆှၢလီၤတံၢ်ဃာ်ဝဲဒၣ် လုၢ်ဂီၤတဘိလၢအဟံၣ်ခိၣ်လီၤ. အဃိသတးန့ၣ်ဒီး တၢ်လၢလုၢ်ဂီၤန့ၣ် အဝဲပာ်ဖျါထီၣ်ပကစၢ်သးဘိယ့ၣ်ၡူးခရံာ်အသွံၣ် လၢအသ့စီကွံာ်ပတၢ်ဒဲးဘးဒီးဒုးပူၤဖျဲးပှၤခီဖျိပတၢ်နာ် ပကစၢ်သးဘိယ့ၣ်ၡူးခရံာ်အဃိန့ၣ်လီၤ. တၢ်မၤလိလွံၢ်မံၤတမံၤန့ၣ်န့ၣ် ဝ့ၢ်အံၤ ဆူယွၤတၢ်လုၢ်ထီၣ်ဆိၣ်အၢ ယိၤၡူမံၤဟူထီၣ်မံၤဟူကီၢ် အခီပညီန့ၣ်န့ၣ် ဝ့ၢ်ဝဲန့ၣ်န့ၣ် ဘၣ်တၢ်ဆူးထီၣ်ကွံာ်ဝဲလၢမ့ၣ်အူဒီးဘၣ်တၢ်လုၢ်ထီၣ်လၢကစၢ်ယွၤ, မ့ၢ်လၢဝ့ၢ်လၢ အခီပညီန့ၣ်န့ၣ် အတအိၣ်မူဒံးကစၢ်ယွၤဘၣ်တၢ်စံၣ်ညီၣ်, ဘၣ်တၢ်ဆိၣ်, ဒီးအဝဲန့ၣ်ဝ့ၢ်ဝဲန့ၣ် ဘၣ်တၢ်ဆိၣ်အၢပှၤလၢအဟံးန့ၢ် ပှၤလၢအဘှီထီၣ်က့ၤဝ့ၢ်ဝဲန့ၣ်န့ၣ် အခီပညီန့ၣ် ကဘၣ်တၢ်ဆိၣ်အၢလီၤ. မ့မ့ၢ်စီၤယိၤၡူဒ်ဒီး အမံၤဟူထီၣ်သါလီၤလၢကီၢ်ဒီတဘ့ၣ်ညါအပူၤန့ၣ်လီၤ. အဆၢဖိ 26 ပလၢ 27 အကတီၢ်ဖဲန့ၣ် စီၤယိၤၡူ ဒုးဆိၣ်တၢ်ဒီးစံးဝဲဒၣ်, ပှၤလၢအဂဲၤဆၢထၢၣ်ဒီးတ့က့ၤဝ့ၢ်ယရံၤဃိတဂၤန့ၣ် မ်အဘၣ်တၢ်ဆိၣ်အၢလၢယွၤအမဲာ်ညါတက့ၢ်. ကပာ်အခီၣ်ထံးတဖၣ်လၢအဖိဝဲၢ်ကိ, ဒီးကသူၣ်ထီၣ်အပဲတြီလၢအဖိသဒါလီၤ. အဃိသတးန့ၣ်ဒီး လၢ 2500 အလီၢ်ခံန့ၣ် စီၤအၤခးပၢတၢ်အစိၤန့ၣ်ဒီး အဝဲအံၤန့ၣ် ပှၤဘှီထီၣ်က့ၤဝ့ၢ်ဝဲန့ၣ် ဒီးအဖိဝဲၢ်ကိမ့ၢ်ဂ့ၤ အဖိသဒါမ့ၢ်ဂ့ၤန့ၣ် အဝဲအံၤန့ၣ်န့ၣ် ဘၣ်တၢ်စံၣ်ညီၣ်သံကွံာ်အီၤအံၤန့ၣ်လီၤ. ဒီးဖဲအဆၢဖိ 27 န့ၣ် စံးဝဲဒၣ်, ဒီးယွၤအိၣ်ဒီးစီၤယိၤၡူ ဒီးအမံၤဟူထီၣ်သါလီၤလၢကီၢ်ဒီဘ့ၣ်ညါအပူၤန့ၣ်လီၤ. အခီပညီန့ၣ်န့ၣ် လၢကယဲၢ်မ့ၢ်အဒုၣ်အဒါသ့ၣ်တဖၣ်ခဲလၢာ်အမဲာ်ညါန့ၣ်န့ၣ် အဝဲဒၣ်အမံၤဟူထီၣ်သါလီၤဝဲဒၣ်အံၤန့ၣ်လီၤ. အဃိသတးဒီးကစၢ်ယွၤအိၣ်ဒီးအဝဲသ့ၣ်တဖၣ်, ဒီးအဝဲမ့ၢ်ဝဲဒၣ်ခီၣ်ခါအဆိကတၢၢ်တခါ လၢအတၢ်မၤနၢၤဒုၣ်ဒါဒီးအတၢ်မၤန့ၢ်ဝ့ၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး, ဒ်သိးဒီးပကမၤနၢၤပဒုၣ်ပဒါ, ဒီးပကမၤန့ၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကီၢ်လၢအလၢပှဲၤဒီးတၢ်နုၢ်ထံ ဒီးကနဲစီအံၤန့ၣ်တက့ၢ်. ဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအိၣ်ဒီးပှၤ နဆိၣ်ဂ့ၤပှၤ နလုၢ်အီၣ်လုၢ်အီပှၤလီၤ. ဒ်ပှၤကလုာ်လၢအလဲၤထီၣ်လဲၤထီအသိးန့ၣ်, ပမ့ၢ်တအိၣ်ဘၣ်ဆူၣ်ဆူၣ်ဘှဲၣ်ဘှဲၣ်ဘၣ်ဆၣ်က့န့ၣ်ဒီး, လၢတၢ်စူၢ်တၢ်နာ်ကစၢ်ယွၤ, ဒီးလၢတၢ်ဘူၣ်ထီၣ်ဘါထီၣ်, ဒီးတၢ်မၤတၢ်သးခုကစီၣ်အပူၤန့ၣ်ဒီး, ပလဲၤဘၣ်လၢတၢ်မဲာ်ညါ လၢထံတဘ့ၣ်ကီၢ်တဘ့ၣ်အပူၤအဃိသတးဒီး ပစံးဘျုးက့ၤနၤ, ဒီးထံဖိကီၢ်ဖိသ့ၣ်တဖၣ် ကဲထီၣ်က့ၤပှၤခရံာ်ဖိအါမးလၢမိၢ်ပၢ်ဖံဖု, ဒီးပစိၤပဆၢကတီၢ်ပမၤတၢ်သးခုကစီၣ်, မ့ၢ်တတုၤဒီးမ့ၢ်တထီၣ်ဘးဘၣ်ဆၣ်က့ ကစၢ်ယွၤ နအိၣ်ဒီးပှၤ နဆိၣ်ဂ့ၤပှၤ နလဲၤတၢ်ဒီးပှၤအဃိသတးဒီး တၢ်ဘျုးလီၤ. လၢတၢ်န့ၣ်အဃိ အဆၢဒံးပှၤ ဒ်သိးဒီးကီၢ်တဘ့ၣ်အံၤန့ၣ် ကကဲထီၣ်က့ၤ တၢ်သးခုကစီၣ်အကီၢ်, ကီၢ်တဘ့ၣ်လၢအကပီၤထီၣ်က့ၤလၢ ဘီမုၢ်တၢ်သးခုကစီၣ် တၢ်တီတၢ်လိၤ တၢ်စီတၢ်ဆှံ တၢ်အဲၣ်တၢ်ကွံ တၢ်ဃူတၢ်ဖိး, ဒီးကမ့ၢ်က့ၤကီၢ်တဘ့ၣ်လၢအသ့ၣ်ညါက့ၤကစၢ်ယွၤ ဒီးကမ့ၢ်တၢ်အၢတၢ်သီ တၢ်ခံးတၢ်နၤ, ဒီးစီၤလိၣ်စီၤပၤသ့ၣ်တဖၣ် ဒီးပှၤကလုာ်တဖၣ် ဒီးဘီမုၢ်တဖၣ် လၢအကဲထီၣ်တၢ်ကီတၢ်ခဲသ့ၣ်တဖၣ်အံၤန့ၣ်န့ၣ် ကဟးဂူာ်ဟးဂီၤကွံာ်ဝဲ ခဲလၢာ်ခဲဆ့ ဒီးတၢ်ဘၣ်ဆိၣ်အၢသ့ၣ်တဖၣ်အံၤန့ၣ် မ်အသုတအိၣ်ဒီးပှၤနီတမံၤဒံးဒီး ပကအိၣ်ဒီးတၢ်ဆိၣ်ဂ့ၤအက့ၢ်အဂီၤသ့ၣ်တဖၣ် လၢပတၢ်အိၣ်မူအပူၤ ပှၤကလုာ်အပူၤ ဟံၣ်ဖိဃီဖိ ခိဝ့ၡၢၣ်ဒီးကီၢ်သ့ၣ်တဖၣ် ဒီးတၢ်အိၣ်ဖှိၣ်အိၣ်တပူၤလၢ်လၢ်သ့ၣ်တဖၣ် ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤ, ပှၤဘၣ်ဆူးဘၣ်ဆါ ဘၣ်ကီဘၣ်ခဲ မုၣ်ကမဲဖိဃဲ ပှၤဘၣ်ဃ့ၢ်မှံဟးဖျိးသ့ၣ်တဖၣ် ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤ, ဖှံသးနၤခဲလၢာ် ပစံးဘျုးက့ၤနၤ ထဲနဖိယ့ၣ်ၡူးခရံာ်အမံၤအဃိလီၤ. ပၢ်ယွၤဧၢ, အၤမ့ၣ်. Send the light, the blessed gospel light, let it shine from shore to shore. Send the light and let its radiant beams light the world.